နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီး တၢ်ကစီၣ်တၢ်ကွဲးတခါနီၤ လၢအကဲဘျုး ဒီးပှၤလၢအဘၣ် cancer အဂီၢ်နီၤ, တဲညီလိၤလိၤလၢအဝဲဘၣ်ထွဲဘၣ်ဃးလိာ်သးဒီး ညါဖီသိအဂ့ၢ်အကျိၤန့ၣ်လီၤ. တၢ်ကွဲးတခါအံၤန့ၣ် ယဟံးန့ၢ်ဝဲဒၣ်လၢကိးဝဲဒၣ်လၢ บ้านเมืองနီၤ, အ website ကိးဝဲဒၣ်လၢ บ้านเมือง လၢယိၤကျိာ်နီၤ, အဝဲဒၣ် post လီၤဝဲဒၣ်ဖဲ မုၢ် 5 နံၤဖဲအပူၤကွံာ်နီၤ, ဖဲ 23 ဂီၤ 2019, ကွဲးဝဲဒၣ်တၢ်ဆၢကတီၢ်န့ၣ် 3 နၣ်ရံၣ် 22 ပနံး လၢမုၢ်ဃ့ၢ်လီၤ 3 နၣ်ရံၣ်နီၤ, မုၢ်ဃ့ၢ်လီၤ 3 နၣ်ရံၣ် 22 ပနံးန့ၣ်လီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, น้ำมันกัญชารักษามะเร็งหาย ညါဖီသိန့ၣ် တဲဝဲဒၣ်ယါဘျါကွံာ်ဝဲဒၣ် cancer အတၢ်ဆါန့ၣ်လီၤ. ကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်အံၤ, တဲဝဲလၢပှၤဆါတၢ် ဆဲဖိနီၤ, ဆဲဖိလၢယိၤကိးဒၣ်လၢ ร้านโชห่วย တၢ်လၢ โชห่วย န့ၣ် ဆါတၢ်အိၣ်ကိးမျိုးဒဲးလီၤ. အကဲဆဲဖိဘၣ်ဆၣ်ဒီး အိၣ်ကိးမျိုးဒဲးလီၤ. နလိၣ်ဘၣ်ပ့ၤပီၤအိၣ်, နလိၣ်ဘၣ်ယၣ်လုာ်အိၣ်, နလိၣ်ဘၣ်သိအိၣ်, နလိၣ်ဘၣ်ဃဲၤအိၣ်, ခီၣ်ဖံးအိၣ်, ပျံၤအိၣ်, ဆှီၣ်အိၣ်, အိၣ်ကလုာ်ကလုာ်နီၤ. လၢပှၤဆါတၢ်လီၢ်တတီၤ တဲဝဲလၢဟံၣ်နီၣ်ဂံၢ် 108 နီၤ, လၢယိၤကျိာ်န့ၣ် หมู่ที่ 1 ตำบลนาตาขวัญ อำเภอเมือง จังหวัดระยอง နီၤ, လၢ ระยอง တခီ, ပှၤမၤတၢ်ကစီၣ်န့ၣ် လဲၤထံၣ်လိာ်သးဒီးတၢ်ပိာ်မုၣ်တဂၤနီၤ, ကိးဝဲဒၣ်အမံၤလၢ นางสาวทวี เรืองฤทธิ์ အသးအိၣ်ဝဲဒၣ် 56 နံၣ်နီၤ, အဝဲဒၣ်ကဲဝဲဒၣ်ပှၤဆါတၢ်ဆဲကစၢ်န့ၣ်လီၤ. ဒီးအဝဲဒၣ်မ့ၢ်စ့ၢ်ကီးပှၤတဂၤလၢအဘၣ်ဒိဘၣ်ထံး အတၢ်အိၣ်မူန့ၣ် ဘၣ်ဒိတဘျီတဲဝဲနီၤ, ဖဲအဝဲဒၣ် ဒၢးပိာ်ပှၤဂၤ ဆိုင်ကယ် အခံနီၤ, ဒီးဖဲန့ၣ်အခါန့ၣ်ဒီး ကါဟဲဘျၢၣ်ဘၣ်ဝဲဒၣ် အ ဆိုင်ကယ် လီၢ်ခံန့ၣ် အဃိသတးဒီးန့ၣ် အဝဲဒၣ်စးထီၣ်လၢအချၢလီၤတုၤလၢအခီၣ်န့ၣ် တသ့ၣ်ညါတၢ်လၢၤဘၣ်, အခီပညီအဆါ အတဆါဘၣ် တသ့ၣ်ညါလၢၤဘၣ်ဒီး ကဲက့ၤပှၤကညီလီၤဘျ့တကုာ်ကန့ၣ်မ့ၢ်နီၤ, ပမ့ၢ်တဲလိၤလိၤန့ၣ်, အဃိသတးဒီးန့ၣ်ဒီး ဖဲန့ၣ်အခါန့ၣ်ဒီး ဘၣ်ဝဲဒၣ်လၢ အကလဲၤပှၤသံတဲဝဲဒၣ်, အဃိသတးဒီးတုၤမ့ၢ်လၢဘၣ်ဒိကန့ၣ်ဘျီန့ၣ် အဝဲဒၣ် ပကတဲတ့ၢ်မးလၢတလဲၤဘၣ်လၢပှၤသံလၢၤဘၣ်, ဒီးအဝဲဒၣ်တဲပျးဝဲဒၣ်လၢ ဒ်သိးဒီးယတဲမုၢ်ကီၢ်န့ၣ်နီၤ, အဝဲဒၣ် အလၢစးထီၣ်လၢအချၢနီၤ လီၤတုၤလၢအခီၣ်န့ၣ် တသ့ၣ်ညါတၢ်နီတမံၤလၢၤဘၣ်. အဃိသတးဒီးန့ၣ် အဝဲဒၣ်န့ၣ် ကူစါယါဘျါဝဲဒၣ်အသးန့ၣ် လၢာ်ဝဲဒၣ်လၢစ့ယိၤန့ၣ် ခံကကွဲၢ်ဃၣ်ဃၣ်လံနီၤ, 2 ล้านกว่าบาท ဘၣ်ဆၣ်သနာ်က့န့ၣ် ပကတဲတ့ၢ်မးလၢအဆါန့ၣ် အတၢ်ဆူးတၢ်ဆါသ့ၣ်တဖၣ်န့ၣ် တဘျါက့ၤဘၣ်, တဘျါက့ၤဘၣ်, ဒီးတကးဒံးဘၣ် တဲဝဲဒၣ်ဖဲအပူၤကွံာ် ဖဲတယံာ်တမီၢ်ဘၣ်န့ၣ် အဝဲဒၣ်လဲၤကူစါအသးလၢတၢ်ဆါဟံၣ်တဖျၢၣ် ကိးဝဲဒၣ်လၢ โรงพยาบาลสมเด็จพระนางเจ้าสิริกิติ์ အိၣ်ဝဲဒၣ်လၢတၢ်လီၢ်လၢ อำเภอสัตหีบ จังหวัดชลบุรี ဒီးဖဲန့ၣ်အခါန့ၣ် ကသံၣ်သရၣ်တဲအီၤ နၤန့ၣ် နဘၣ် cancer အပတီၢ်ခံလံ, အဃိသတးဒီးန့ၣ် တဲဝဲဒၣ်နကဘၣ်ဒီၣ်တၢၤကွံာ်နနုၢ်လၢအဆွဲတခီ, နနုၢ်လၢအဆွဲတခီန့ၣ် နကဘၣ်ဒီၣ်တၢၤကွံာ်န့ၣ်လီၤ. မ့ၢ်လၢ cancer န့ၣ် အဝဲဒၣ်ဂုၤထီၣ်ပသီထီၣ်ဝဲဒၣ် 2 centimeter, 2 centimeter ဖးဖီ 2 centimeter ဖးဖီ ဘၣ်တဘၣ်န့ၣ် ကသံၣ်သရၣ်တဲအီၤလၢ နကဘၣ်ဒီၣ်တၢၤကွံာ်နနုၢ်လၢအစ့ၣ်တခီစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ပကတဲတ့ၢ်မးလၢအနီၢ်ကစၢ်န့ၣ် ကဲပှၤလၢအလီၤဘျ့လံ, အဃိသတးဒီးန့ၣ်ဒီး ဘၣ်ကဒီးလၢ cancer ဘျီဒီး အကစၢ်ဆိကမိၣ်တၢ်အါလဲၣ်ခိၣ်, နီၢ်ကစၢ်ဆိကမိၣ်တၢ်အါဘျီဒီး အဝဲဒၣ်လဲၤဝဲဒၣ်လၢသီခါဖၠၣ်တတီၤ လၢသီခါဖၠၣ်တတီၤလၢ ชลบุรี အတၢ်ပၢန့ၣ်လီၤ. ဒီးသီခါတဂၤတၢ်တဲပျးဘၣ်အီၤလၢ တဲဝဲဒၣ်လၢညါသးဝဲနာ်က့သးဘၣ် cancer စ့ၢ်ကီး, အဃိသတးဒီး တဲဝဲ သးသူဝဲဒၣ်ညါဖီသိန့ၣ်လၢခံန့ၣ် တဲဝဲသး cancer န့ၣ် လီၤမၢ်ကွံာ်န့ၢ်သးန့ၣ်လီၤ. အဃိသတးဒီးန့ၣ်ဒီး တဲဝဲတုၤမ့ၢ်လၢသီခါတၢ်တဲပျးသးကန့ၣ်ဘျီဒီး သးဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒီး အခီပညီန့ၣ်ဒီး ဘျါဂ့ၤတဘျါဂ့ၤ တဲဝဲဒၣ် အီၣ်ပၠးကွၢ်, အခီပညီန့ၣ်ဒီး ဘျါဂ့ၤတဘျါဂ့ၤ တဘၣ်တၢ်နီတမံၤဘၣ်, တၢ်ကူစါယါဘျါသးလၢတၢ်ဆူးတၢ်ဆါအဂုၤအဂၤလၢအလီၤဘျ့န့ၣ် လၢက့ခံကကွဲၢ်ညါလံဒီး အဃိသတးဒီးန့ၣ်ဒီး တဲဝဲသးလဲၤပှ့ၤဝဲဒၣ်ညါဖီသိန့ၣ်ခံကိး, သးလဲၤပှ့ၤဝဲဒၣ်ညါဖီသိန့ၣ်ခံကိး ဒ်သိးဒီးယတဲမုၢ်ကီၢ်န့ၣ်လီၤ. ခီပညီန့ၣ် ဘျါဂ့ၤတဘျါဂ့ၤ သးတ serious ဘၣ်, သးတၢ်အိၣ်မူန့ၣ် သးထံၣ်ဘၣ်တၢ်နးတၢ်ဖှီၣ်အါတလၢလၢကဲၣ်ဆိးလံ. အဃိသတးဒီးန့ၣ် သးပှ့ၤခံကိးဘျီန့ၣ် သးဟဲက့ၤလီၤကၠီၤလီၤဝဲဒၣ်လၢသးပျံၤဖီလာ်, တဘျီန့ၣ်တလီၤကၠီၤ, ဒီးသးပာ်ဃာ် 15 ပနံးဝံၤဘျီန့ၣ် သးယူလီၤထံ, အီၣ်လီၤက့ၤထံပိာ်ထွဲထီၣ်အခံန့ၣ်လီၤ. ဒီးတဲဝဲ သးမၤကကန့ၣ်န့ၣ် 3 လါ, သးကၠီၤလီၤ တဘျီတလီၤကၠီၤ တဘျီတလီၤကၠီၤန့ၣ် 3 လါအတီၢ်ပူၤ, တနံၤမးန့ၣ် သးကၠီၤလီၤတလီၤကၠီၤလီၤနီၤ. တဲဝဲဒၣ် 3 လါအတီၢ်ပူၤန့ၣ် သးညါဖီသိန့ၣ် လၢာ်ကွံာ်ဝဲဒၣ်ဖဲန့ၣ်န့ၣ်တကိး လၢာ်ကွံာ်ဝဲဒၣ်တကိးဘျီန့ၣ်ဒီး အဝဲဒၣ်ဘၣ်ဝဲဒၣ်အတီၤလၢသးဘၣ်လဲၤမၤကွၢ်က့ၤသးသးလၢတၢ်ဆါဟံၣ်, သးဘၣ်လဲၤမၤကွၢ်သးသးလၢတၢ်ဆါဟံၣ်အဃိသတးဒီးန့ၣ် ကသံၣ်သရၣ်တၢ်တဲသးလၢ န cancer တခါ အလဲၤလီၤစှၤ အလဲၤလီၤမၢ်က့ၤဒ်လဲၣ်ခီလဲၣ်. တုၤမ့ၢ်လၢသးနၢ်ဟူကသံၣ်သရၣ်တဲယၤန့ၣ်ဘျီန့ၣ် သးသးခုဒိၣ်မးတဲဝဲဒၣ်, တၢ်မုၣ်ပှၢ်တဂၤန့ၣ် တဲဝဲဒၣ်သးသးခုဒိၣ်မး, ဘၣ်ဆၣ်သနာ်က့ သးတတဲဘၣ်ကသံၣ်သရၣ်ဘၣ် လၢသးသူညါဖီသိ အဃိသတးဒီးန့ၣ် တဲဝဲဒၣ်တၢ်တလါညါအံၤ လါ August 28 သီန့ၣ် ဆူမဲာ်ညါစှၤသီန့ၣ် သးကဘၣ်လဲၤကူစါသးသး, သးကဘၣ်လဲၤမၤကွၢ်သးသးတဘျီကဒီး, ဒီး 17 သီလါခဲကၢၤတဘ့ၣ်, လါ August လါ September 17 သီ, 17 သီန့ၣ် ဝံသးစူၤ 17 သီန့ၣ် သးကဘၣ်လဲၤမၤကွၢ်သးသးတဘျီဒီး, အဃိသတးဒီးန့ၣ် ကသံၣ်သရၣ်ကိးသးလၢသးကဘၣ်လဲၤမၤကွၢ်သးသးခံဘျီဒံး, အဃိသတးန့ၣ် တဲဝဲဒၣ် သးညါဖီသိန့ၣ် လၢာ်ကွံာ်တကိးလံ, အိၣ်တ့ၢ်က့ၤတကိးဒံး, အိၣ်တ့ၢ်က့ၤတကိးန့ၣ် တဲဝဲသးကဆဲးအီၣ်ဒံးတုၤလၢအလၢာ်တစုန့ၣ်လီၤ. မ့ၢ်လၢတဲဝဲဒၣ် သးနာ်လၢသး cancer လီၤမၢ်န့ၣ် လီၤမၢ်ခီဖျိလၢညါဖီသိအဃိန့ၣ်လီၤ. အဃိသတးဒီးတဲဒၣ်ပှၤတနီၤတဲဝဲဒၣ်နအီၣ်န့ၣ်, နအီၣ်ဝံၤဘျီန့ၣ် ပကတဲကလဲၣ် နအီၣ်ဘျီန့ၣ် နမံကမုာ် တဲဝဲဒၣ်, နမံကမုာ် တဲဝဲ ဘၣ်ဆၣ်န့ၣ်ဒီး သးဝဲသးအီၣ်န့ၣ်ဒုး သးမံတန့ၢ်ဘၣ်ဒ်လီၢ်လီၢ်လီၤ. အခီပညီန့ၣ် ကကန့ၣ်မး သးမံတန့ၢ်ဘၣ်ဒ်လီၢ်လီၢ် ဘၣ်ဆၣ်သနာ်က့ တဲဝဲဒၣ်မ့မ့ၢ်လၢသး cancer န့ၣ် အတၢ်လီၤမၢ်န့ၢ်သးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ် ကဟဲသးဒ်လဲၣ် ပှၤကတဲဒ်လဲၣ်ဂ့ၤ သးနာ်သပှၢ်ပှၢ်လၢသးဘျါတဘျီညါအံၤန့ၣ် သးဘျါက့ၤဝဲဒၣ်လၢညါဖီသိသပှၢ်ကတၢၢ်န့ၣ်လီၤ. အဝဲအံၤန့ၣ်မ့ၢ်ကဒီးပှၤလၢအဘျါလၢ cancer တၢ်ဆါ အသူဝဲဒၣ်ညါဖီသိန့ၣ် ပှၤဘျါက့ၤဝဲဒၣ်လၢ cancer တၢ်ဆါတဂၤကဒီး လၢပနၢ်ဟူဘၣ်လၢအဟးထီၣ်လၢတၢ်ကစီၣ်ပူၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ် ယထံၣ်လၢကဲဘျုး, ယထံၣ်လၢကဲဘျုးအဃိသတးဒီး ယတဲလီၤပျးတမူတကိးသ့ၣ်တဖၣ်န့ၣ်လီၤ. ဒီးယသ့ၣ်ညါစ့ၢ်ကီးနီၤ စးထီၣ်လၢယတဲလီၤညါဖီသိအဂ့ၢ် ပှၤလၢအမၤလဲၤမၤကၤညါဖီသိ အိၣ်ထီၣ်တဘျုးဂၤညါ လၢဝ့ၢ်မဲဆီးဒီးအကပိာ်အကပၤသ့ၣ်တဖၣ် အဃိသတးဒီး ယသးခုဃုာ်ဒီးသုစ့ၢ်ကီး သုအိၣ်ဒီးသုတၢ်ဟဲနုာ်အါထီၣ်တကျိၤကဒီး ယသးခုဃုာ်ဒီးသုဒိၣ်မး စံးဘျုးဘၣ်သုစ့ၢ်ကီး လၢသု ပကတဲတ့ၢ်မၤဒ်လဲၣ် ခီဖျိလၢတၢ်ကစီၣ်ရၤလီၤသးအဃိ ဒီးယထံၣ်လၢကဲဘျုး ဒီးယဟဲကတဲပျး ဒီးသုမၤထွဲစ့ၢ်ကီး အဃိသတးဒီး ယဆၢမုၢ်လၢ် ပှၤလၢအသူအီၣ်ညါဖီသိသ့ၣ်တဖၣ်န့ၣ်ဒီး ကဘျါက့ၤဝဲဒၣ်ကိးဂၤဒဲး, ကဘျါက့ၤဝဲဒၣ်ကိးဂၤဒဲး, ဘၣ်ဆၣ်သနာ်က့ဒီးန့ၣ်ဒီး ပတ confirm ဘၣ်နီၤ လၢကဘျါကိးဂၤဒဲး လီၤထံဆးလီၤ လီၤမၢ်လီၤတံၢ်လီၤ ကန့ၣ်ဒုးပတဲတဘူၣ်ဘၣ်နီၤ တဲတဘူၣ်ဘၣ် ဘၣ်မနုၤဃိသတးလဲၣ်ဒီး တၢ်လၢတၢ်ဆါ ဘၣ်တမံၤမံၤဘၣ်တဂၤဂၤဒီး မ့ၢ်ပကတဲတ့ၢ်မးလၢအထးကၢမ့ၢ်လိၤလိာ်သးဒီးကဘျါ, မ့ၢ်လၢအထးကၢမ့ၢ်တလိၤလိာ်သးဘၣ်ဒီး ဘၣ်တဘၣ်ဒီးတဘျါဘၣ်သ့, အဃိသတးဒီးအဝဲန့ၣ် ပာ်ဒ့ၣ်ပာ်ကမၣ်လိာ်သးတသ့ဘၣ်နီၤ, ပာ်ဒ့ၣ်ပာ်ကမၣ်လိာ်သးတသ့ဘၣ် ဘၣ်မနုၤအဃိသတးလဲၣ် ယထံၣ်လၢကဲဘျုးဒီးတၢ်ကစီၣ်တဲလီၤဝဲဒၣ်ဒ်န့ၣ်အဃိသတးဒီး ယဟဲတဲပျးဂုာ်တမူတကိးသ့ၣ်တဖၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးတနံၤအံၤန့ၣ် ယကမၤကတၢၢ်က့ၤ ပှၤလၢအဘျါက့ၤလၢညါဖီသိတဂၤကဒီး ခီဖျိလၢအဘၣ် cancer ဘၣ် cancer ခီဖျိလၢသူဝဲဒၣ်ညါဖီသိအသိး အတၢ်ဆါဘျါကွံာ်န့ၢ်အီၤတဂၤကဒီးန့ၣ်လီၤ. မၤဖျါထီၣ်ဆိဘၣ်စၢၤထဲအံၤလီၤ တနံၤညါအံၤ တၢ်ဘျုးလီၤ.